ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ ယအိၣ်ဒီးတၢ်ကစီၣ်တခါနီၤ, ဘၣ်တၢ်ကွဲးဃာ်လၢလါထီၣ် 2 သီလံနီၤ, 2 4 2020, ယဟံးန့ၢ်ဝဲဒၣ်လၢ Manager Online နီၤ, ကွဲးလီၤဝဲဒၣ်လၢကၠီၣ်တဲၣ်ကျိာ်ခိၣ်တီ တဲဝဲ กลุ่มสิทธิห่วงค่ายผู้พลัดถิ่นในพม่า เสี่ยงเผชิญหายนะจากโควิด-19 နီၤ, တဲဝဲဒၣ်လၢပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ်နီၤ ဘၣ်ယိၣ်ဘၣ်ဘီဝဲဒၣ် ဘၣ်ယိၣ်ဘၣ်ဘီတၢ်နီၤ လၢပှၤလၢအဟးစံၣ်မှံဟးဖျိးသ့ၣ်တဖၣ်န့ၣ် အဂီၢ်နီၤ ဘၣ်ယိၣ်ဝဲဒၣ်လၢကတိၤနုာ်လီၤသးဒီး COVID 19 အတၢ်ဆါန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ်လၢ AFP နီၤ ပာ်ဖျါထီၣ်တဲဝဲဒၣ်လၢ ပှၤကလုာ်ဒူၣ်လၢကီၢ်ပယီၤပူၤသ့ၣ်တဖၣ်နီၤ ဘၣ်သဂၢၢ်လိာ်သး ဒီးပယီၤပဒိၣ်လၢတၢ်ဒုးတၢ်ယၤတကပၤနီၤ ဒီးပှၤဘၣ်ဃ့ၢ်မှံဟးဖျိးအဂၤလၢအကလီၢ်သ့ၣ်တဖၣ်နီၤ တဲဝဲဒၣ်ပှၤသ့ၣ်တဖၣ်အံၤန့ၣ်နီၤ လီၤဘၣ်ယိၣ်ဒိၣ်မးနီၤ ဘၣ်မတၤဒုးအဃိသတးလဲၣ်န့ၣ် တဲဝဲဒၣ် မ့ၢ်ထီၣ်စးဘၣ်ဖုးဒီး COVID 19 န့ၣ်နီၤ အခီပညီန့ၣ် ကဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်နီၤ ပှၤ Human Rights Watch သ့ၣ်တဖၣ်နီၤ အတၢ်ကတိၤလီၤနီၤ ဒီးဃ့ကညးဝဲဒၣ်လၢမ့ၢ်သ့ မ်ကပတုာ်ကွံာ်တၢ်ဒုးတၢ်ယၤသ့ၣ်တဖၣ်န့ၣ်တက့ၢ်. Human Rights Watch န့ၣ် ပာ်ဖျါထီၣ်တဲဝဲဒၣ် နီၤ ပှၤကညီပှၤအနီၣ်ဂံၢ်ခဲလၢာ်နီၤ အဂၤ 350,000 ဃၣ်ဃၣ်နီၤ လၢအိၣ်လၢတၢ်အိၣ်ကဒုအလီၢ်သ့ၣ်တဖၣ်န့ၣ်နီၤ ပှၤသ့ၣ်တဖၣ်န့ၣ် အိၣ်ဝဲဒၣ်ကတံာ်ကနိးမးနီၤ ဒီးမ့ၢ်တၢ်လီၢ်တၢ်ကျဲသ့ၣ်တဖၣ်နီၤ လၢတၢ်လီၤဘၣ်ယိၣ်အိၣ်ဝဲဒၣ်အါမးနီၤ လၢကထီၣ်စးလိာ်သးဒီး COVID 19 အတၢ်ဃၢ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢ ကီၢ်ပယီၤပူၤန့ၣ်နီၤ ပနၢ်ဟူဘၣ်လံ တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ပှၤထီၣ်စးဒီး COVID 19 နီၤ လၢထံလီၢ်ကီၢ်ပူၤန့ၣ် အဂၤ 10 ဘျဲၣ်လံနီၤ ဒီးအပူၤကွံာ်န့ၣ် ပှၤသံတဂၤလံစ့ၢ်ကီးနီၤ ဝံၤဘျီန့ၣ် တဲဝဲဒၣ်ပှၤလၢအနူၤပၢၢ်နၢ်ပၢၢ်ဘၣ်ဃးဒီးတၢ်ဆူးတၢ်ဆါသ့ၣ်တဖၣ်အဂ့ၢ်အကျိၤ တဲဝဲဒၣ်ဒ်အံၤ, တဲဝဲဒၣ်လၢကီၢ်ပယီၤနီၤ ဆူၣ်ချ့ကရၢသ့ၣ်တဖၣ်န့ၣ် အတၢ်ပီးတၢ်လီသ့ၣ်တဖၣ်န့ၣ် တမ့ၢ်လၢအလဲၤထီၣ်လဲၤထီထဲန့ၣ်ညါဒံးဘၣ်. အဃိသတးန့ၣ် ဘၣ်သ့ၣ်သ့ၣ် ပှၤလၢအထီၣ်စးဒီး COVID 19 အတၢ်ဃၢ်သ့ၣ်တဖၣ်န့ၣ် အနီၣ်ဂံၢ်န့ၣ် ကအါန့ၢ်ဒ်အံၤဘၣ်သ့ၣ်သ့ၣ်န့ၣ်လီၤ. ဝံၤဘျီန့ၣ် မီၤသီလၢအအိၣ်လၢကီၢ်ပယီၤပူၤသ့ၣ်တဖၣ် ကီၢ်ချၢအမီၤသီန့ၣ်မ့ၢ်နီၤ ခဲလၢာ်န့ၣ် 18 ဂၤ ပၣ်ဃုာ်စ့ၢ်ကီးဒီးအမဲရကၤ, ပၣ်ဃုာ်စ့ၢ်ကီးဒီးအဲကလံး, ပၣ်ဃုာ်စ့ၢ်ကီးဒီး EU အဝဲဒၣ်ကတိၤလီၤသကိးဝဲဒၣ်တၢ် ဘၣ်ဃးဒီးတၢ်ဘၣ်ယိၣ်ဘၣ်ဘီ လၢတၢ်ဆူးတၢ်ဆါသ့ၣ်တဖၣ်ကထီၣ်စးဝဲဒၣ်လၢပှၤစံၣ်ပယီၤသ့ၣ်တဖၣ်အကျါ, တၢ်လၢပှၤစံၣ်ပယီၤတခါအံၤန့ၣ် တမ့ၢ်ထဲလၢပှၤကညီဘၣ်နီၤ, အဝဲဒၣ်ကွဲးလီၤဝဲဒၣ်ဒ်န့ၣ်, အဃိသတးန့ၣ် မီၤသီသ့ၣ်တဖၣ်ခဲလၢာ်ကီၢ် 18 ဘ့ၣ်န့ၣ် ဃ့ဝဲဒၣ်လၢမ်ကပတုာ်ကွံာ်ဝဲဒၣ်တၢ်ဒုးလၢထံလီၢ်ကီၢ်ပူၤအတၢ်ဒုးန့ၣ်လီၤ. တဲဝဲတၢ်လၢပကဘၣ်မၤန့ၣ် ပကဘၣ်ယိၤတဲဝဲဒၣ် สนใจ တၢ်လၢပယီၤပဒိၣ်ကဘၣ်မၤဆိဝဲဒၣ်န့ၣ် မ့ၢ်တၢ်ဒီသဒၢကမျၢၢ်သ့ၣ်တဖၣ် မ့ၢ်တၢ်ဒီသဒၢကမျၢၢ်သ့ၣ်တဖၣ် လၢအကဘၣ်ကူဘၣ်ဂာ်ဘၣ်ဖုးဒီး COVID 19 တၢ်ဆူးတၢ်ဆါသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မီၤသီ 18 ဂၤအတၢ်ကတိၤလီၤ. တဲဝဲဒၣ် တၢ်လၢပယီၤပဒိၣ်ကဘၣ်မၤဆိဝဲဒၣ်န့ၣ် မ့ၢ်တၢ်ဒီသဒၢဝဲဒၣ်ကမျၢၢ် ပှၤထံဖိကီၢ်ဖိ ပှၤလၢအိၣ်လၢလီၢ်ကတံာ်လီၢ်ကနိၣ်သ့ၣ်တဖၣ် ပှၤစံၣ်ပယီၤသ့ၣ်တဖၣ် မ့ၢ်ဝံၤဘျီန့ၣ် ဃ့ထီၣ်ကဒီးဝဲဒၣ်လၢ မ်ကပတုာ်ကွံာ်ဆိတၢ်ဒုးတၢ်ယၤလၢထံလီၢ်ကီၢ်ပူၤတက့ၢ်. အဝဲအံၤန့ၣ် မီၤသီကီၢ် 18 ဘ့ၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ်ဆူၣ်ချ့ လၢကီၢ်ပယီၤအပူၤ ယိၤတဲဝဲဒၣ် สาธารณสุข လၢကီၢ်ပယီၤပူၤန့ၣ် ကၢ်ဒိၣ်မး อ่อนแอ ယိၤတဲဝဲဒၣ်တၢ်ကတိၤဒ်န့ၣ် ကၢ်ဒိၣ်မး အဃိတဲဝဲ ပကတဲတ့ၢ်မးလၢမ့ၢ်ဘၣ်သဂၢၢ်လီၤဘၣ်ဖုးအသးဒီးတၢ်ဆူးတၢ်ဆါတခါအံၤ ဒိၣ်ဒိၣ်မုၢ်မုၢ်ဘၣ်ဖုးန့ၣ် ခီၣ်ဝဲတန့ၢ်ဘၣ် တူၢ်ဝဲတကဲဘၣ် အခီပညီန့ၣ် ကူစါဝဲဒၣ်တသ့တန့ၢ်ဘၣ်န့ၣ်လီၤ. အဝဲန့ၣ် Human Rights Watch ပာ်ဖျါထီၣ်ဝဲဒၣ် အတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဒ်လဲၣ်ဂ့ၤ ဒ်လဲၣ်ဂ့ၤတဲဝဲ ပှၤစံၣ်ပယီၤလၢရခၢၣ်ကီၢ်စဲၣ် အဝံသးစူၤလၢရခၢၣ်ကီၢ် လၢကခ့ၣ်ကီၢ် လၢယိၤဒိၣ်ကီၢ် လၢခၠံကီၢ်ဒီးလၢကညီအကီၢ်ပူၤန့ၣ် အိၣ်စ့ၢ်ကီးဒီးတၢ်ဘၣ်ယိၣ်ဘၣ်ဘီစ့ၢ်ကီးကိးတီၤဒဲး မ့ၢ်လၢတၢ်လီၢ်ဘၣ်တတီၤတီၤတဲဝဲ ပဒိၣ် ပယီၤအပဒိၣ်န့ၣ် ပတုာ်ကွံာ်ဝဲဒၣ် internet အ network အဃိသတးဒီး ပှၤသဝီဖိ ပှၤဝ့ၢ်ဖိသ့ၣ်တဖၣ် တနုာ်လီၤတသ့ၣ်ညါထွဲ ဘၣ်ဃးဒီးတၢ်ကစီၣ် လၢထံချၢကီၢ်ချၢ တၢ်ဆူးတၢ်ဆါဃုာ်ဃၢ်သ့ၣ်တဖၣ်န့ၣ် ဂုၤထီၣ်ပသီထီၣ်အဂ့ၢ်အကျိၤဘၣ်န့ၣ်လီၤ. ဒီးအဝဲန့ၣ်လီၤတံၢ်ဝဲတၢ်နပတုာ်ဃာ် internet ဘျီ နမၤတၢ်တသ့လၢၤဘၣ်, နမၤတၢ်တသ့လၢၤဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ်လၢ Human Rights Watch အပှၤသ့ၣ်တဖၣ်န့ၣ် တဲဝဲဒၣ်အသုဝဲသ့ၣ်တဖၣ်န့ၣ် ကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲး လၢပှၤသဝီဖိသ့ၣ်တဖၣ်န့ၣ် နုာ်လီၤတုၤလၢတၢ်ကစီၣ် အကံၢ်အလဲနီၢ်ကီၢ်စ့ၢ်ကီးဧါ. တုၤမ့ၢ်လၢပှၤသဝီဖိသ့ၣ်တဖၣ်နုာ်လီၤတုၤလၢတၢ်ကစီၣ်အကံၢ်အလဲဘျီန့ၣ် တၢ်မၤစၢၤသ့ၣ်တဖၣ် အခီပညီဟီၣ်ခိၣ်ဒီဖျၢၣ်အတၢ်သးအိၣ်မၤစၢၤန့ၣ်သ့န့ၣ် တၢ်သးအိၣ်မၤစၢၤသ့ၣ်တဖၣ် လၢဆူၣ်ချ့တကပၤ ဒီးတၢ်ဟးဃုကွၢ်တၢ်ဆူးတၢ်ဆါအဃုာ်အဃၢ်သ့ၣ်တဖၣ် ဒီးပှၤလၢအဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ် ဘၣ်တၢ်ပာ်ပနီၣ်န့ၢ်အလီၢ်လီၤတံၢ်လီၤဆဲးစ့ၢ်ကီးဧါ. အဝဲန့ၣ် Human Rights Watch လၢ Asia အဟီၣ်ကဝီၤအံၤန့ၣ် အဝဲဒၣ်ကတိၤလီၤဝဲဒၣ်န့ၣ်လီၤ. အခီပညီန့ၣ်ဒီး ပကတဲတ့ၢ်မး အိၣ်ဒီးတၢ်ဘၣ်ယိၣ်ဘၣ်ဘီ ဘၣ်ဃးဒီး အဝဲဒၣ် COVID 19 တခါအံၤန့ၣ် ကထီၣ်စးဘၣ်ဖုးလၢ ပှၤလၢအအိၣ်လၢတၢ်လီၢ်ကတံာ်ကနိၣ်သ့ၣ်တဖၣ် ဒ်အမ့ၢ်ဝဲဒၣ် ကလုာ်ဒူၣ်လၢအစံၣ်ပယီၤသ့ၣ်တဖၣ် လၢဒဲကဝီၤပူၤဒီးတဖျၢၣ်ဖိဖိ ဒီးဖိဆံးတဖျၢၣ်အိၣ်ပသံးအဂၤ 10 ကန့ၣ်န့ၣ် ကတံာ်ကနိၣ်ရးမး လဲၤဖဲလဲၣ်က့ၤဖဲလဲၣ် ဆ့ၣ်နီၤအူကလံၤတဲသကိးတၢ်ပှဲၤထါကလာ် တဲဝဲဒၣ်ဒ်န့ၣ်သ့ၣ်တဖၣ်န့ၣ် မ့ၢ်တၢ်လီၢ်တၢ်ကျဲလၢအလီၤဘၣ်ယိၣ်ဒိၣ်ကတၢၢ်န့ၣ်လီၤ. အဃိသတးဒီး အဝဲဒၣ်ဃ့ကညးဝဲဒၣ်လၢပယီၤပဒိၣ်မ့ၢ်သ့န့ၣ် တဲဝဲဒၣ် မ်နကသုးကျဲၤကွၢ်ထံဆိဘၣ်ဃးဒီးတၢ်အိၣ်ဆူၣ်အိၣ်ချ့ လၢပှၤခူဖိဝ့ၢ်ဖိပှၤဒူဖိသဝီဖိသ့ၣ်တဖၣ်အဂီၢ်ဆိပာ်စၢၤ ဝံၤမး နမ့ၢ်အဲၣ်ဒိးမၤမတၤဒုလဲၣ်တမၤ ဝံၤဘျီန့ၣ် ဃ့ထီၣ်ဝဲဒၣ်လၢမ်နကပတုာ်ကွံာ်ဆိတၢ်ထီၣ်ဒုးကလုာ်ဒူၣ်သ့ၣ်တဖၣ်တက့ၢ်. အဝဲအံၤန့ၣ် လၢကီၢ်သူလ့ၤတခီ နာ်က့ထုးထီၣ်လံာ်စ့ၢ်ကီး ဆီၣ်ထွဲဝဲဒၣ် Human Rights Watch အတၢ်ကတိၤလီၤတထံၣ်စ့ၢ်ကီး ဃ့ထီၣ်သကိးဝဲဒၣ်လၢ ကီၢ်ပဒိၣ်လၢပကိးဝဲဒၣ်ပယီၤပဒိၣ်န့ၣ် မ့ၢ်သ့မ်ကပတုာ်ကွံာ်ဆိ တၢ်လဲၤထီၣ်ခးကလုာ်ဒူၣ်သ့ၣ်တဖၣ်န့ၣ်တက့ၢ်. အဝဲအံၤန့ၣ် မ့ၢ်ဝဲဒၣ် ပှၤခွဲးယာ်ဂ့ၢ်ဝီ လၢ Asia တကပၤ ပာ်ဖျါထီၣ်ဝဲဒၣ်အတၢ်ဘၣ်ယိၣ်ဘၣ်ဘီ လၢကီၢ်ပယီၤအပူၤ ဘၣ်ဃးဒီး COVID 19 အတၢ်ဃၢ်လၢအကတၢၢ်ထီၣ်လၢဆၢကတီၢ်ခါအံၤန့ၣ်လီၤ. ကဲ ဆူမဲာ်ညါတခါ ဖဲမဟါတနံၤယကတိၤလီၤဘၣ်ဃးဒီး curfew အဂ့ၢ်အကျိၤ တၢ်တြီတၢ်ဟးထီၣ်လၢဒၢး အဝဲဒၣ်န့ၣ် ယတဲလီၤမဟါန့ၣ် အတလၢာ်တဝၢ်ဒံးဘၣ် လိၣ်က့ၤတစဲးဖိဒံး ကွဲးလီၤဝဲဒၣ်ဒ်အံၤ ယိၤတဲဝဲဒၣ် อาชีพที่ได้รับการยกเว้นจากเคอร์ฟิว ပှၤလၢအလုၢ်အီၣ်သးသမူ လၢ ပကတဲတ့ၢ်မး ဘၣ်တၢ်ပာ်ပနီၣ်ဃာ်လၢ ခီပညီန့ၣ် တၢ်ဟ့ၣ်အခွဲးမ့ၢ်နီၤ လၢဟးထီၣ်ဟးလီၤသ့န့ၣ် လၢ curfew အဆၢကတီၢ်ခါန့ၣ် တဲဝဲဒၣ်ပှၤတၢတဒူၣ်န့ၣ် ယိၤတဲဝဲဒၣ်လၢ ผู้ปฏิบัติงานด้านการแพทย์ ပှၤလၢအဖံးတၢ်မၤတၢ်ဘၣ်ဃးဒီးကသံၣ်သရၣ်အတၢ်ဖံးတၢ်မၤသ့ၣ်တဖၣ် ခံခါတခါန့ၣ် ဘၣ်ဃးဒီးယိၤတဲဝဲဒၣ် การธนาคาร ဘၣ်ဃးလၢကျိၣ်စ့စ့တၢးသ့ၣ်တဖၣ် သၢခါတခါန့ၣ် การขนส่งสินค้าอุปโภคบริโภค ผลผลิตการเกษตร တၢ်ဆှၢထီၣ်ဆှၢလီၤဝဲဒၣ် တၢ်အီၣ်တၢ်အီ ဝံၤဘျီန့ၣ်ဒီး တၢ်သူတၢ်ချံတၢ်သၣ် တၢ်သူတၢ်ဖျးအချံအသၣ်သ့ၣ်တဖၣ် ဆူမဲာ်ညါတခါန့ၣ် တဲဝဲဒၣ် ยาเวชภัณฑ์ เครื่องมือแพทย์ หนังสือพิมพ์ ကသံၣ်ကသီ တၢ်ဆှၢထီၣ်ဆှၢလီၤအီၤ အဝဲဒၣ်ကသံၣ်သရၣ်အတၢ်ပီးတၢ်လီ ထးရ့ၣ်မ့ၢ်ဂ့ၤ ဃ့ၢ်ကူၣ်ဃ့ၢ်ကါမ့ၢ်ဂ့ၤ ကသံၣ်မ့ၢ်ဂ့ၤ ဒ်န့ၣ်သ့ၣ်တဖၣ် ဝံၤဘျီန့ၣ် အဝဲဒၣ်လံာ်တၢ်ကစီၣ် ပကိးဝဲဒၣ်လၢ paper ပယီၤကိးလၢ သတင်းစာ သ့ၣ်တဖၣ် သတင်းစာ သ့ၣ်တဖၣ်န့ၣ် ဆှၢထီၣ်ဆှၢလီၤသ့စ့ၢ်ကီးန့ၣ်လီၤ. ဝံၤဘျီန့ၣ် တဲဝဲဒၣ် การขนส่งพัสดุภัณฑ์ ပှၤလၢအဆှၢထီၣ်ဆှၢလီၤဒ်သိးဒီး ပမၢလီၤတၢ်လၢ courier မ့ၢ်ဂ့ၤ ပမၢလီၤတၢ်လၢ express မ့ၢ်ဂ့ၤ ပမၢလီၤတၢ်လၢ post office မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ဟးထီၣ်ဟးလီၤန့ၣ် အခီပညီန့ၣ် လၢ curfew အဆၢကတီၢ်ခါဒၣ်လဲာ် အသုဝဲဟးထီၣ်ဟးလီၤဝဲဒၣ်သ့န့ၣ်လီၤ. ဝံၤဘျီန့ၣ် ဆူမဲာ်ညါတဒူၣ်န့ၣ် การขนส่งน้ำมันเชื้อเพลิง ဆှၢထီၣ်ဆှၢလီၤဝဲဒၣ်သိ သိဒ်သိးဒီး အိၣ်လၢဘီကီးပူၤ ကဟဲဖၢနုာ်သိ လၢသိပှၤဆါသိအလီၢ်လၢမဲၢ်ဆီးပူၤ မ့ၢ်တလၢအနၣ်ရံၣ် 10 ဘၣ်ဆၣ်နာ်က့ ပှၤသ့ၣ်တဖၣ်န့ၣ် ဟးထီၣ်ဟးလီၤဝဲဒၣ်သ့ တဲဝဲဒၣ် ขนส่งเชื้อเพลิง ဝံၤဘျီန့ၣ် တဲဝဲဒၣ် การขนส่งสินค้า เพื่อนำเข้าหรือส่งออก ဆှၢထီၣ်ဆှၢလီၤဝဲဒၣ် တၢ်ဖိတၢ်လံၤ လၢပှၤ import ကွၢ်ဝဲဒၣ်မ့ၢ်ဂ့ၤ, လၢပှၤ export ဝဲဒၣ်မ့ၢ်ဂ့ၤ, ပှၤသ့ၣ်တဖၣ်န့ၣ် တၢ်ခွဲးတၢ်ယာ်အိၣ်လၢဆှၢထီၣ်ဆှၢလီၤဝဲဒၣ်သ့, ဒ်သိးဒီးပကတဲမးလၢ DHL, DHL န့ၣ် အဝဲဒၣ်ကဘၣ် export ဝဲဒၣ်တၢ်ဖိတၢ်လံၤလၢပှၤ order လီၤဝဲဒၣ်လၢကီၢ်ချၢသ့ၣ်တဖၣ် ဟ့ၣ်တၢ်အဒိဒ်န့ၣ်, အဝဲဒၣ် လဲၤထီၣ်လဲၤလီၤဝဲဒၣ်ဖဲ curfew အဆၢကတီၢ်ခါသ့, ဝံၤဘျီန့ၣ် ဆူမဲာ်ညါဒီးန့ၣ် တဲဝဲဒၣ် การขนย้ายประชาชนไปสู่ที่เอกเทศ เพื่อกักกันตามกฎหมายด้วยโรคติดต่อ တၢ်ဆှၢထီၣ်ဆှၢလီၤပှၤသဝီဖိသ့ၣ်တဖၣ် လၢကလဲၤဆူတၢ်လီၢ်လၢ အိၣ်ဒီးတၢ်ဘံၣ်တၢ်ဘၢ, မ့တမ့ၢ်ဘၣ်ခီန့ၣ် ဆှၢထီၣ်ဆှၢလီၤဒ်သိးဒီးကလဲၤ, ဒီးဒ်သိးဒီးကဒုးဃာ်ဝဲဒၣ် လၢတၢ်ဆူးတၢ်ဆါသုတကတၢၢ်ထီၣ်တဂ့ၤအဂီၢ်န့ၣ်လီၤ. အခီပညီပကဟ့ၣ်တၢ်ဒိဒ်သိးဒီးပၢၤကီၢ်မ့ၢ်ဂ့ၤ သုးမ့ၢ်ဂ့ၤ, ပှၤလၢအိၣ်ဒီးမူဒါလၢကဆှၢထီၣ်ဆှၢလီၤပှၤသ့ၣ်တဖၣ်အံၤ, ဖဲ curfew အဆၢကတီၢ်ခါန့ၣ် အသုဝဲဆှၢထီၣ်ဆှၢလီၤဝဲဒၣ်သ့န့ၣ်လီၤ. ဆူမဲာ်ညါတခါဒီးန့ၣ် တဲဝဲဒၣ် การเข้าออกเวรทำงานผลัดกลางคืนตามปกติ ပှၤလၢအဘၣ်မၤတၢ်လၢမုၢ်နၤခီသ့ၣ်တဖၣ် ဟ့ၣ်တၢ်ဒိဒ်သိးဒီး securities ပှၤသ့ၣ်တဖၣ်အံၤဘၣ်မၤတၢ်လၢမုၢ်နၤခီ ဟးထီၣ်ဟးလီၤသ့ တဲဝဲဒၣ်, မ့တမ့ၢ်ဘၣ်ခီ ပှၤတနီၤနီၤ အ company န့ၣ် အခီပညီန့ၣ် တၢ်မၤလီၤဘၣ်လၢ မုၢ်နၤခီ 8 နၣ်ရံၣ် တုၤဝဲဒၣ်လၢအဝဲဒၣ် မုၢ်ဝါထီၣ် 4 နၣ်ရံၣ် အဆၢကတီၢ်ဖဲန့ၣ်အခါန့ၣ် နမ့ၢ်ဘၣ်ဟးထီၣ်ဟးလီၤန့ၣ် နဟးထီၣ်ဟးလီၤသ့ တဲဝဲဒၣ်, ပှၤလၢအမၤတၢ်လၢမုၢ်နၤခီသ့ၣ်တဖၣ်နီၤ တၢ်ခွဲးတၢ်ယာ်အိၣ် ဘၣ်ဆၣ်သနာ်က့ နကဘၣ်အိၣ်ဒီးနတၢ်အုၣ်သးမ့ၢ်လီၤတံၢ်လီၤဆဲးအီၤ, ဝံၤဘျီန့ၣ် တဲဝဲဒၣ် การเดินทางมาจากหรือไปยังท่าอากาศยาน ဟးထီၣ်ဟးလီၤလၢကဘီယူၤပျီ, နအိၣ်လၢကဘီယူၤပျီ နကဟဲက့ၤလၢနဟံၣ်, တၢ်ဆၢကတီၢ်ဖဲန့ၣ်အခါန့ၣ် ဘၣ်ဖဲနၣ်ရံၣ် 10 မုၢ်နၤခီလံ, နကဟဲက့ၤလၢနဟံၣ်န့ၣ် နဟဲက့ၤတၢ်ခွဲးတၢ်ယာ်အိၣ်, မ့တမ့ၢ်ဘၣ်ခီနအိၣ်လၢနဟံၣ် နကလဲၤဒၢးထီၣ်ကဘီယူၤ တၢ်ခွဲးတၢ်ယာ်အိၣ်စ့ၢ်ကီး, ပှၤသ့ၣ်တဖၣ်အံၤ ကဘၣ်မ့ၢ်လၢဟးထီၣ်ဟးလီၤလၢကဘီယူၤပျီလီၤနီၤ တဲဝဲဒၣ်, ဝံၤဘျီန့ၣ် ဆူမဲာ်ညါတခါန့ၣ် တဲဝဲဒၣ် เจ้าหน้าที่ผู้ผลิตงานตามข้อกำหนดประกาศคำสั่งต่างๆ ของทางราชการ ပှၤဘၣ်မူဘၣ်ဒါ လၢပဒိၣ်ဟ့ၣ်လီၤတၢ်ကလုၢ်လၢကဘၣ်တ့ထီၣ်ကဘၣ်မၤတၢ်တခါခါ လၢပဒိၣ်အတၢ်ကလုၢ်အဖီလာ်န့ၣ် ပှၤသ့ၣ်တဖၣ်အံၤန့ၣ် ဟးထီၣ်ဟးလီၤဝဲဒၣ်သ့န့ၣ်လီၤ. အခီပညီပဒိၣ်မၢနၤကဲ ခါခါအံၤန့ၣ် နလဲၤတ့ထီၣ်ကွၢ်အဝဲဒၣ်ကသံၣ်သ့ဃၢၤစု ပကိးလၢ jail သ့ၣ်တဖၣ်န့ၣ်ထံၣ် ဘၣ်လဲၤဒီးလၢမုၢ်နၤခီ ဖးဖီမုၢ်တီတီ ဟးထီၣ်ဟးလီၤ ဟးထီၣ်ဟးလီၤသ့, အခီပညီလၢမ့မ့ၢ်ပဒိၣ်အတၢ်နဲၣ်လီၤန့ၣ် ဒီးအကတၢၢ်တထံၣ်န့ၣ် တဲဝဲဒၣ်လၢ มีความจำเป็นอื่นๆ โดยได้รับอนุญาตจากพนักงานเจ้าหน้าที่ ခီပညီအိၣ်ဒီးတၢ်ရ့ဒိၣ်တခါခါဒ်သိးဒီးယတဲဖဲမဟါန့ၣ် ဖိခိၣ်ဆါမါဆိက့ အဝဲဒၣ် နတၢ်အဲၣ်တီဟုဖၢလူဟ့ၣ်တၢ်ဒိနီၤ တၢ်ဂ့ၢ်တၢ်ကျိၤကဲထီၣ်သး သတူၢ်ကလာ်ဒ်န့ၣ်သ့ၣ်တဖၣ် နမ့ၢ်ဘၣ်လဲၤလၢတၢ်ဆါဟံၣ်မ့ၢ်ဂ့ၤ, နမ့ၢ်ဘၣ်လဲၤဆှၢအီၤလၢတၢ်ဆါဟံၣ်မ့ၢ်ဂ့ၤ, နဟးထီၣ်ဟးလီၤသ့, နဟးထီၣ်ဟးလီၤသ့န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ပကတဲတ့ၢ်မးလၢ ပှၤလၢ ဟးထီၣ်ဟးလီၤသ့လၢ အဝဲဒၣ် curfew အဆၢကတီၢ်ခါသ့ၣ်တဖၣ် လၢယဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ဒ်သိးဒီးယတဲမဟါန့ၣ်လီၤနီၤ, ဖဲနဟးထီၣ်ဟးလီၤဆၢကတီၢ်ခါန့ၣ် တဲဝဲဒၣ် နကဘၣ်အိၣ်ဒီးနတၢ်အုၣ်သးလီၤတံၢ်လီၤဆဲး အန့ၣ်ဘၣ်န့ၣ် ဒီးတၢ်ပျဲနၤကသ့အဂီၢ်န့ၣ်လီၤ. ဒီးနကဘၣ်အိၣ်စ့ၢ်ကီးဒီးတၢ်ဒီသဒၢလီၤနကစၢ်သး, ဒ်သိးဒီးတၢ်ဆူးတၢ်ဆါလၢနပူၤမ့ၢ်ဂ့ၤ လၢပှၤဂၤမ့ၢ်ဂ့ၤ သုတဟဲဘၣ်နၤ, ဒီးအိၣ်လၢနပူၤသုတဘၣ်ပှၤဂၤတဂ့ၤအဂီၢ်, နကဘၣ်မၤသးဘံၣ်ဘံၣ်ဘၢဘၢ, ဟးဘ့ၣ်ဆ့က့ၤဘ့ၣ်ဆ့တန့ၢ်ဘၣ်တၢ်တခါန့ၣ်, လဲၤဖဲန့ၣ်ကူးဖဲန့ၣ် လဲၤဖဲန့ၣ်ကဆဲးဖဲန့ၣ်တကဲထီၣ်ဘၣ်, အဝဲန့ၣ်ပှၤတဒုးလဲၤနၤဘၣ်လီၤတံၢ်လီၤ. ပှၤလၢအမၤလုၢ်သ့ၣ်ခါပတာ်ဝဲဒၣ်န့ၣ် ယတဲမဟါလံ, တၢ်ကမၣ်ကအိၣ်လီၤလၢဆိပူၤ 2 နံၣ်, မ့တမ့ၢ်ဘၣ်ဃီ ပှၤကအီၣ်လီၤနၤ 4 ကလး, မ့တမ့ၢ်ဘၣ်ဃီန့ၣ် လီၤလၢဆိပူၤပၠး အီၣ်လီၤပၠးနၤ ခံခါလၢာ်တပျၢ်ဃီ, စးထီၣ်တနၤညါအံၤ, လါအ့ဖြ့ၣ် 3 သီတနၤညါအံၤ, တၢ်ဆၢကတီၢ်မုၢ်နၤခီအနၣ်ရံၣ် 10 တုၤလၢဂီၤခီ 4 နၣ်ရံၣ်, 6 နၣ်ရံၣ်အတီၢ်ပူၤအံၤန့ၣ် နဟးထီၣ်နဟးလီၤတသ့ဘၣ်တၢ်အဃိသတးဒီး ယဲဒၣ်န့ၣ် ယတၢ်တိာ်လၢဂီၤတနံၤ Saturday ယဆိကမိၣ်သးလၢယကလဲၤထီၣ်ပှၤဒၢးတပျၢ်ဃီခံဖျၢၣ်, ခီဖျိလၢလဲၤတ့န့ၢ်ပှၤဒၢး လၢတီၤပျၢ်ဒ့တဖျၢၣ် မဲၢ်တရံးတဖျၢၣ် အဃိသတးဒီး ယကနၣ်ဃီၤတၢ်ဆၢကတီၢ်တနံၤ ယကဘၣ်လဲၤထီၣ်ပှၤဒၢးခံဖျၢၣ် တညီလၢယဂီၢ်ဘၣ်. အဃိသတးဒီး ယမၤကိၢ်မၤဂီၤက့ၤဝဲ ယတကိးလၢတီၤပျၢ်ဒ့တဂၤ ယတဲအ့ တနံၤညါအံၤ တ့ဝံၤဆိနဒၢးတဖျၢၣ်န့ၣ်တထံၣ်, ဒ်သိးဒီးယကလဲၤထီၣ်ဆိတနံၤညါအံၤတဖျၢၣ်, လၢဂီၤန့ၣ် ယကလဲၤထီၣ်က့ၤလၢမဲၢ်တရံး, ခီပညီန့ၣ် ယကဘၣ်လဲၤခံဘျီ, လဲၤတနံၤညါအံၤ လဲၤလၢတီၤပျါဒံးဟဲက့ၤ, လၢဂီၤတနံၤ လဲၤလၢမဲၢ်တလံၤဟဲက့ၤ, မ့မ့ၢ်ယန့ၣ် ယမ့ၢ်မၤခံတီၤလၢာ် ယဟဲက့ၤမုၢ်နၤခီနၣ်ရံၣ် 10 ယဟဲက့ၤတတုၤဘၣ်. အဃိသတးဒီး ယမၤကမၣ်တၢ်သိၣ်တၢ်သီလီၤအဝဲန့ၣ်. အဝဲအံၤဒီးတဂီၤညါဒီး ဒုးသ့ၣ်ညါဆိ တမူတကိးသ့ၣ်တဖၣ် ဘၣ်ဃးဒီးတၢ်ကစီၣ်, ဘၣ်ဃးဒီးတၢ်ဒုးသ့ၣ်ညါတၢ်ဘိးဘၣ်ရၤလီၤသ့ၣ်တဖၣ် ထဲအံၤန့ၣ်လီၤ. တၢ်ဘျုးလီၤ.